ကဲ တၢ်အိၣ်ဂီၤလၢအဂ့ၤတဘျီကဒီး, အဝဲတချုးလၢလဲၤတၢ်က့ၤတၢ်ဒံးဘၣ် ယကတဲဒုးသ့ၣ်ညါ ဒုးနၢ်ပၢၢ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်တစဲးနီၤ ဘၣ်ဃးဒီးတၢ်သူၣ်ထီၣ်ကီၢ်ခိၣ်စီၤပၤအူကၠံဘျီၣ်ဒိၣ်အဂီၢ် လၢတၢ်ကပာ်စီဆှံအီၤ တၢ်ကထီၣ်အီၤအဂီၢ်န့ၣ်နီၤ ယဆိကမိၣ်သးလၢဒီပုၢ်ဒီဝဲၢ်အါဒၣ်တၢ်တက့ၢ် သုကထံၣ်ဒီးသုသ့ၣ်ညါလံနီၤ ဘၣ်ဃးဒီး တၢ်ရဲၣ်တၢ်ကျဲၤန့ၣ် အခီပညီတကဲထီၣ်အသးလၢၤဘၣ်နီၤ ဘၣ်မတၤဒ်လဲၣ် နမ့ၢ်လူၤပိာ်ထွဲ နမ့ၢ်ကွၢ်နီၤ လၢ Karen History အ page နီၤ နကထံၣ်ဘၣ်လၢအဝဲဒၣ် ဘၣ်တၢ်ရၤလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤတဘျုးဘျီ အဃိသတးဒီးန့ၣ်ဒီး ဘၣ်သ့ၣ်ညါဒုးသ့ၣ်ညါက့ၤဒီပုၢ်ဒီဝဲၢ်သ့ၣ်တဖၣ်နီၤ ခီဖျိလၢတၢ်ဆူးတၢ်ဆါ coronavirus အဃိ တၢ်ရဲၣ်တၢ်ကျဲၤသ့ၣ်တဖၣ်ကဲထီၣ်အသးတသ့ဘၣ်နီၤ တမ့ၢ်လၢအဝဲဒၣ်ပှၤတီခိၣ်ရိၣ်မဲသ့ၣ်တဖၣ်န့ၣ် တဘၣ်သးမၤဝဲဒၣ်ဘၣ်တမ့ၢ်ဘၣ်နီၤ ခီဖျိလၢထံကီၢ်အိၣ်ဒီးတၢ်သိၣ်တၢ်သီ လၢတၢ်ဒီသဒၢတၢ်ဆူးတၢ်ဆါနီၤ ပှၤလၢမ့ၢ်လုၢ်သ့ၣ်ခါပတာ် မ့ၢ်တဒိကနၣ်ဝဲဒၣ်ဘၣ်န့ၣ်နီၤ အိၣ်ဒီးတၢ်ကမၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီးအဝဲအံၤနီၤ ယဆိကမိၣ်သးလၢ မ့ၢ်တၢ်ဂ့ၢ်တခါလၢ တယာ်ပာ်စၢၤနီၤ ယတိာ်ပာ်ဆိပာ်စၢၤဝံၤလံလၢ ယဆိကမိၣ်သးလၢ တၢ်ဆူးတၢ်ဆါတခါအံၤဒုး အလီၤကယၤအသးတညီဒံးဘၣ်နီၤ အဃိသတးန့ၣ်ဒုး ယတယာ်ဆိပာ်စၢၤလၢအတကဲထီၣ်သးဘၣ် ဒီးတကဲထီၣ်သးဘၣ်သပှၢ်ကတၢၢ်နီၤ အဝဲန့ၣ်တမ့ၢ်ပှၤတၢ်ကမၣ်နီတဂၤဘၣ်နီၤ တမ့ၢ်ပှၤတီခိၣ်ရိၣ်မဲအတၢ်ကမၣ်ဘၣ် တမ့ၢ်နတၢ်ကမၣ်ဘၣ် တမ့ၢ်ယတၢ်ကမၣ်ဘၣ် တမ့ၢ်ပှၤတၢ်ကမၣ်နီတဂၤဘၣ်နီၤ ခီဖျိလၢတၢ်ဆူးတၢ်ဆါအဃိနီၤ ထံကီၢ်အိၣ်ဒီးတၢ်သိၣ်တၢ်သီနဲၣ်လီၤပာ်လီၤဝဲဒၣ် ပာ်ဖှိၣ်သးတဂ့ၤနီၤ မၤတၢ်အိၣ်ဖှိၣ်တဂ့ၤ ရိဖှိၣ်မနုၤမတၤ အကလုာ်ကလုာ်မၤတသ့ဘၣ်နီၤ အဃိသတးဒီးန့ၣ်ဒီး ဒုးသ့ၣ်ညါက့ၤတမူတကိးသ့ၣ်တဖၣ်လၢလါ August 12 သီ ဒ်သိးဒီးတၢ်တိာ်ပာ်နီၤ လၢကပာ်စီဆှံဝဲဒၣ်တၢ်သူၣ်ထီၣ်တခါအံၤအဂီၢ်န့ၣ်နီၤ အတကဲထီၣ်သးလၢၤဘၣ်နီၤ ဒီးပှၤလၢအတီခိၣ်ရိၣ်မဲသ့ၣ်တဖၣ် ကတိၤဝဲဒၣ်ဒ်အံၤကဒီး တဲဝဲဒၣ်လၢ ခိးကွၢ်လၢလါ February ခဲမဟိတနံၣ် 2021 နီၤ လါ February 11 သီနီၤ ကလိၤလီၤဝဲဒၣ်သးဒီးကညီဒီကလုာ်မုၢ်နံၤနီၤ ကကွၢ်ကဒီးဝဲဒၣ်ဖဲန့ၣ်တဘျီဒီး မ့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကဲထီၣ်သးဖဲန့ၣ်ကသ့ဧါ ကန့ၣ်မ့ၢ်နီၤ အဃိသတးဒီးန့ၣ်ဒီး လၢတၢ်ဃ့ဝံသးစူၤဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်အါ တၢ်သူၣ်ထီၣ်ဒုးကဲထီၣ်ပာ်ထီၣ်မိၢ်မိၢ်နီၢ်နီၢ် ဃံဃံလၤလၤလံနီၤ ယဆိကမိၣ်လၢသုကထံၣ်ဘၣ်လံလၢ Facebook ပူၤပှၤ share လီၤ အိၣ်ဒီဒူၣ်ဒီထၢနီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢ KIC တပၤသနာ်က့ အဝဲဒၣ်ရၤလီၤပာ်ဖျါဝဲဒၣ်စ့ၢ်ကီးနီၤ တဘျုးသီညါလံ ခီဖျိလၢယကဖးဖျါထီၣ်န့ၣ် ယတၢ်ဆၢကတီၢ်တအိၣ်ဘၣ် တၢ်တခီညါ ယစံၣ်လ့စံၣ်လၢထီၣ်ထီၣ်လီၤလီၤလဲၤလိာ်နီၤ အဃိန့ၣ်ဒီး ယတဲဒုးသ့ၣ်ညါ share က့ၤဒီပုၢ်ဒီဝဲၢ်သ့ၣ်တဖၣ်လၢ ဘၣ်သ့ၣ်သ့ၣ်နီၤ သုတသ့ၣ်ညါဒံးဘၣ်သ့ၣ်တဖၣ်နီၤ အဃိသတးဒီး ယတဲဒုးနၢ်ပၢၢ်က့ၤသုတဘျီကဒီးနီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တမ့ၢ်လၢအဝဲဒၣ်တဘၣ်သးမၤဘၣ်တမ့ၢ်ဘၣ်နီၤ ဘၣ်သးမၤလဲၤလိာ် ဘၣ်သးပာ်စီဆှံလဲၤလိာ် ဘၣ်သးထီၣ်လဲၤလိာ်နီၤ ကဲဝဲဒၣ်ပပှၤကလုာ်အတၢ်လၤကပီၤတခါနီၤ တၢ်မၤသကိးတၢ်စုလီၤဃုာ်တခါ ခီပညီကိးဖုဒဲးလီၤ တဲညီလိၤလိၤနီၤ တမ့ၢ်ထဲပှၤတဖုပှၤတဂၤပှၤကီၢ်ချၢအတၢ်မၤထဲတဖုတမ့ၢ်ဘၣ်နီၤ ပၣ်ဃုာ်လၢထံလီၢ်ကီၢ်ပူၤတၢ်စုလီၤဃုာ်ပှၤမၤသကိးတၢ်ကိးနီၢ်ဂၤဒဲးလီၤ ဘၣ်ဃးဒီးတၢ်သူၣ်ထီၣ်တခါအံၤ အဃိသတးန့ၣ် ဘၣ်ခိးကွၢ်ကဒါက့ၤလၢလါ February 11 သီတဘျီကဒီး မ့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ် ကမၤအသးဒ်လဲၣ်နီၤ မ့ၢ်ကဲထီၣ်ပာ်ထီၣ်တမံၤဂ့ၤတလါဂ့ၤ ယဆိကမိၣ်သးလၢသုကသ့ၣ်ညါဘၣ် ဒီးကဘၣ်တၢ်ရၤလီၤအီၤလၢ ပှၤကညီအ media ပူၤစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤနီၤ အဃိသတးန့ၣ်ဒီး တဲဒုးသ့ၣ်ညါဒုးနၢ်ပၢၢ်က့ၤ တမူတကိးနီၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢအဝဲဒၣ်တၢ်ပာ်စီဆှံအီၤ လၢလါ August 12 သီ တၢ်သူၣ်ထီၣ် ကီၢ်ခိၣ်စီၤပၤအူကၠံအဘျီၣ်တခါအံၤတကဲထီၣ်ဘၣ်နီၤ အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒီးလၢတၢ်ဆၢကတီၢ်ခါဆူညါတဘျီကဒီးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.